ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်ဒီးလံနီၤ တဟါညါအံၤဒုး, တဟါညါအံၤတၢ်ကစီၣ်ဒုး ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်လၢဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါထွဲပာ်ဝဲဒၣ်လံတနီၤ. သနာ်က့ဒီးတၢ်ဂ့ၢ်တၢ်ကျိၤတခါအံၤဒုးန့ၣ်နီၤ ယတၢ်ကစီၣ်အခိၣ်တီတနံၤအံၤဒုးကမ့ၢ်ဝဲဒၣ် တၢ်သံကွၢ်ဝဲဒၣ်ဘၣ်ဃးဝဲဒၣ်ဒီး BGF ပယီၤသုးပၢၤကီၢ်ဆၢ အဝဲပၢၤလီၢ်ဆ့ၣ်နီၤနဲၣ်ရွဲၣ်ခိၣ်ကျၢၢ်လၢအမ့ၢ်ဝဲဒၣ် ဥက္ကဋ္ဌ မးနီၤ မောင်ချစ်သူ တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲလၢတၢ်ကဲထီၣ်သးလၢပသ့ၣ်ညါထွဲမးနီၤ လၢတၢ်ကစီၣ်ဂၤဒုးဃူထီၣ်သၣ်လီၤလံ လၢတယံာ်ဘၣ် လၢအပူၤကွံာ်မဟါကတသီခံသီန့ၣ် ပသ့ၣ်ညါဘၣ်ဝဲဒၣ်လၢနီၤ အဝဲတယံာ်ဘၣ်စးသီတီၢ်ပူၤန့ၣ်နီၤ အဝဲဒၣ်ပှၤဖီၣ်ချုးဝဲဒၣ် တရူးပှၤ ပကတဲလၢတရူး mafia အခိၣ်တဂၤလၢအမ့ၢ်ဝဲဒၣ်တၢ်တဂၤန့ၣ်မးနီၤ တၢ်ဂ့ၢ်တၢ်ကျိၤတခါအံၤ ဘၣ်ထွဲဝဲတၢ်ဂ့ၢ်တၢ်ကျိၤ ဒီးအဝဲဒၣ် တရူးတဂၤန့ၣ်အခိၣ်မးနီၤ ဒီးပှၤဖီၣ်ဝဲဒၣ်တရူးလၢအဝဲဟဲဘျၢလီၤကျိၣ်ဘျၢလီၤစ့ လၢအဝဲဒုးအိၣ်ထီၣ်ဝဲဒၣ်ကီၢ်ဆၢ လၢဘၣ်ဃးဒီးယိၤကီၢ် ကညီကီၢ်ကီၢ်ဆၢ လၢစွ့ၤကိၣ်ကိၤဝ့ၢ်တၢ်သူၣ်ထီၣ်တၢ်တိာ်ကျဲၤ ဒီးဟဲမၤစ့ၢ်ကီးဝဲဒၣ်တၢ်မူၤတၢ်ဘှီး ဒီးဟဲသူၣ်ထီၣ်စ့ၢ်ကီးဝဲဒၣ်တၢ်သးကျိၣ်သးစ့အလီၢ်အကျဲ ဟဲသူၣ်ထီၣ်စ့ၢ်ကီးဝဲဒၣ်ဒီးတၢ်မံဃုာ်တၢ်မၤဖံးမုာ်ညၣ်အလီၢ်အကျဲသ့ၣ်တဖၣ်မးနီၤ ဒီးတၢ်လီၢ်တၢ်မူၤအဝဲတကးဘၣ်အမဲာ်ညါန့ၣ်နီၤ ပှၤတရူးဖိတဂၤအံၤ အမံၤမ့ၢ်ဝဲဒၣ်လၢနီၤ ရှင်းရှင်းကျိန် မးနီၤ အမံၤနီၢ်ကီၢ်န့ၣ် ရှင်းရှင်းကျိန် တဲဝဲဒၣ် အမံၤန့ၣ်မးနီၤ သနာ်က့န့ၣ် အဝဲဒၣ်အမံၤအီၤဒ်န့ၣ် ယက့ၤကွၢ်မုၢ်ကီး ယဆီၣ်ပၠးဝဲလီၤဒီး translate ကွၢ်လၢတရူးကျိာ်န့ၣ် ကွဲးဒၣ် ရှင်းရှင်းကျိန် မး မံၤမးနီၤ ဒီး ရှင်းရှင်းကျိန် တဂၤအံၤန့ၣ်နီၤ ဘၣ်တၢ်ဖီၣ်အီၤဖဲကၠီၣ်တဲၣ်ကီၢ်မးနီၤ ဘၣ်တၢ်ဖီၣ်အီၤလၢဘီကီးဝံၤအလီၢ်ခံ တၢ်ဂ့ၢ်တၢ်ကျိၤပိာ်ထွဲထီၣ်သး ခီဖျိလၢအဝဲမ့ၢ်ပှၤတဂၤလၢဟဲဘျၢလီၤကျိၣ်စ့ဖဲကီၢ်ဆၢလၢ ပှၤဖီၣ်စုကဝဲၤဖဲ ကညီဖီၣ်စုကဝဲၤဖဲကီၢ်ဆၢအကျါန့ၣ်နီၤ တနီၤအီၣ်ဘၣ်ထွဲပိာ်အခံဒီဒူၣ် ဒီးစီၤဒၣ်တၢ်ကျါပသ့ၣ်ညါထွဲလၢ KNU ခိၣ်နၢ်သ့ၣ်တဖၣ် ဒၢတၢ်ဂ့ၢ်ဝဲန့ၣ် အီၣ်ဘၣ်ထွဲပိာ်ဝဲအကျိၣ်စ့ဝဲအိၣ်တၢ်မ့ၢ်တၢ်တီလီၤ. ဒီးလၢတၢ်ကသူၣ်ထီၣ်ဝဲစွ့ၤကိၣ်ကိၤစံမံက့တၢ်ဂ့ၢ်တၢ်ကျိၤအံၤ အဝဲမ့ၢ်ပှၤတဂၤလၢမၤတ့ၢ်သကိးတၢ်ဒီး BGF အသုးရူးမဲခိၣ်ကျၢၢ်မ့ၢ်ဂ့ၤ ပှၤပၢၤလီၢ်ဆ့ၣ်နီၤခိၣ်ကျၢၢ်မ့ၢ်ဂ့ၤ လၢဘၣ်မံၤဟူသၣ်ဖျါလၢအမ့ၢ်ဝဲဒၣ် မောင်ချစ်သူ တဂၤအံၤနီၤ ဒီတံၤဒီသကိးလိာ်သးဘူးဘူးလီၤမးနီၤ လၢအမ့ၢ်ဝဲဒၣ် ရှင်းရှင်းကျိန် တဂၤအံၤမးနီၤ ဒီးဖဲဖဲန့ၣ်န့ၣ် အဝဲဘၣ်တၢ်ဖီၣ်အီၤဝံၤအလီၢ်ခံဒီးနီၤ ပသ့ၣ်ညါဘၣ်ဝဲဒၣ်လၢ အ့ယါဝဲဒံးတၢ်ကစီၣ်တန့ၣ်နီၤ အဝဲသံကွၢ်သံဒိးက့ၤဝဲဒၣ် မောင်ချစ်သူ တၢ်ဂ့ၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ် 12 ထံၣ် သနာ်က့န့ၣ် အဝဲတမၤသီၣ်ကလုၢ်လၢ social media ပူၤဘၣ် သနာ်က့ဒီး ယဃိထံဃိထံဒီး အဟဲဖျါထီၣ်လံမးနီၤ ဒီးတၢ်သံကွၢ်ဒီးတၢ်စံးဆၢသ့ၣ်တဖၣ်န့ၣ် ယကပျၢ်က့ၤန့ၣ် ဒီပုၢ်ဒီဝဲၢ်လၢ ယကျိးထံဒီပုၢ်ဒီဝဲၢ်လၢကညီကျိာ်လီၤတံၢ်တံၢ်ဆဲးဆဲး ဒီးတၢ်သ့ၣ်တဖၣ်အံၤတမ့ၢ်လၢပကွဲးဒုးအိၣ်ထီၣ် အိၣ်ဝဲဒၣ်လၢ အ့ယါဝဲဒံးတၢ်ကစီၣ် သုမ့ၢ်ထံၣ်ဝဲသုကွၢ်ဝဲသုကထံၣ်ဝဲလီၤမးနီၤ တၢ်ဂ့ၢ်တၢ်ကျိၤကွဲးလီၤသးန့ၣ် ဖးထီဘိညါ ဒီးတၢ်ဆၢကတီၢ်ဒီး ယဆိကမိၣ်ကလၢၤတစဲးဖိမး ဒီပုၢ်ဒီဝဲၢ်န့ၣ်မး သနာ်က့လၢတၢ်သံကွၢ်အကၠီၤခံသ့ၣ်တဖၣ်ခဲကၢၤန့ၣ် အဝဲ အမၤသးမုာ်ဒိၣ်တစဲးမးနီၤ အဝဲ အလဲၤသးလၢဂ့ၢ်ဝီမးနီၤ ဒီးပသ့ၣ်ညါဘၣ်ဝဲလၢ ရှင်းရှင်းကျိန် တဂၤအံၤန့ၣ်နီၤ အဝဲဘၣ်ဃးဒီးစွ့ၤကိၣ်ကိၤတၢ်ဘျၢလီၤကျိၣ်ဘျၢလီၤစ့ တၢ်ထုးထီၣ်ကျိၣ်ထၢလီၤစ့န့ၣ်နီၤ ခီဖျိလၢတရူးကီၢ်တပၤဘၣ်တၢ်ထုးထီၣ်ဘၣ်တၢ်သိၣ်တၢ်သီ အဝဲသ့ၣ်မ့ၢ်ပှၤတဖုလၢ gangster လၢအဒိၣ်ကတၢၢ်လၢဟီၣ်ခိၣ်ချၢ ဒီးအဝဲန့ၣ်မ့ၢ်ပှၤဝဲဒၣ် 900 တဂၤနီၢ်ဆါလီၤမးနီၤ ပှၤလၢအဖီလာ်ဒ်လီၤန့ၣ် အဝဲတဘၢၣ်န့ၣ်မးနီၤ ကျိၣ်စ့အိၣ်ထဲန့ၣ် ဒီးတရူးသ့ၣ်တဖၣ်န့ၣ်မ့ၢ်ပှၤကျိၣ်ဒိၣ်စ့သွါလၢဟီၣ်ခိၣ်ဒီဖျၢၣ် လၢတၢ်စူးစါတၢ်မူၤတၢ်ဘှီး ပမ့ၢ်ကွၢ်လၢ ယိၤဒိၣ်ကီၢ်စဲၣ်မ့ၢ်ဂ့ၤ လၢဝၤကီၢ်စဲၣ်တပၤန့ၣ် အဝဲသ့ၣ်တဒးဝဲဒၣ်ဘၣ်န့ၣ်အါယၤမးဒ်ဧါ အဃိသတးဒီး ပကလဲၤဝဲဒၣ်လၢအတၢ်သံကွၢ်စံးဆၢသ့ၣ်တဖၣ်လီၤမးနီၤ ဘၣ်ဃးလၢတၢ်ဂ့ၢ်ဝဲအံၤန့ၣ် အ့ယါဝဲဒံးနုာ်လီၤသံကွၢ်ဝဲဒၣ် မောင်ချစ်သူ တၢ်သံကွၢ် အဝဲတၢတၢကတၢၢ်တဖျၢၣ်မး ဒီပုၢ်ဒီဝဲၢ်မးနီၤ ဒီးတၢ်သံကွၢ်ဖီခိၣ်ဒ်လဲၣ်နီၤ သံကွၢ်ဝဲဒၣ်နီၤ တၢ်သံကွၢ်တၢတဲဝဲဒၣ် တယံာ်ဘၣ်စးသီအတီၢ်ပူၤန့ၣ်နီၤ ဘၣ်ထွဲဘၣ်ဃးဒီး KNU ဒီး DKBA အဘၢၣ်စၢၤ တၢ်သးလီၤပလိာ်အိၣ်ထီၣ်အလံာ်ပရၢဟးထီၣ်ဝဲတဘ့ၣ်န့ၣ် ဘၣ်ဃးတၢ်ဂ့ၢ်အံၤအဖီခိၣ် နအဲၣ်ဒိးတဲထွဲ နတၢ်ကတိၤဒ်လဲၣ်နီၤ ပှၤသံကွၢ်ဝဲ မောင်ချစ်သူ ဘယ်လိုမျိုး မှတ်ချက်ပေးသလဲ မးနီၤ ပယီၤသံကွၢ်မးနီၤ ဘၣ်ဃးလံာ်တခါန့ၣ် ဖဲန့ၣ်အခါန့ၣ် မောင်ချစ်သူ တဲဆၢကဒါဝဲဒ်အံၤနီၤ တၢ်မ့ၢ်ယတမၤကလုၢ်လီၤနီၤ ဘၣ်ဃးဒီးတၢ်ဂ့ၢ်အံၤ ပသံကွၢ်စ့ၢ်ကီး ဖုကၠီနံၤ KNU KNLA အသုးရူမဲခိၣ်ကျၢၢ် ဘၣ်ဆၣ်အဝဲတတဲပၠးယၤ တၢ်ပျီပျီရှဲရှဲဘၣ်နီၤ မောင်ချစ်သူ တဲဝဲ ရှဲရှဲနီတမံၤဘၣ်နီၤ တဲဝဲဒၣ်ထဲ ထံၣ်လိာ်သး ထံၣ်လိာ်သး ဒုးထံၣ်လိာ်သး ဘၣ်ဂီၢ်ဖီးဒ့လီၤ တဲဝဲဒၣ် ထံၣ်လိာ်သးဒုးထံၣ်လိာ်သး ဘၣ်ဂီၢ်ဖီးဒ့လီၤ တဲဝဲဒ်န့ၣ်လီၤ တဲဝဲ တတဲသးတၢ်နီတမံၤဘၣ် ဒီးသးသံကွၢ်ကဒီး အဝဲဒၣ် အဝဲ ဘၣ်ဃးဒီးတၢ် sorry ထံၣ်လိာ်သးဒုးထံၣ်လိာ်သး ဒီးဘၣ်ဂီၢ်ဖီးဒ့ မ့ၢ်နီၤ ဘၣ်ဂီၢ်ဖီးဒ့တကပၤ တၢ်ပာ်သူၣ်ပာ်သးတကပၤဒီးတကပၤန့ၣ်နီၤ အဝဲဘၣ်တၢ်ဘၣ်ဂီၢ်ဖီးဒ့ဒီးတၢ်ပာ်သူၣ်ပာ်သးတကပၤတကပၤမ့ၢ်နီၤ DKBA ဒီး KNU KNLA ဘၣ်ဆၢန့ၣ် တဲဝဲဒၣ် အဝဲ ထဲန့ၣ်လီၤ. အါန့ၢ်အန့ၣ်န့ၣ် အဝဲတတဲပၠးသးတၢ်နီတမံၤဘၣ်နီၤ. ဒီးသးလဲၤသံကွၢ်ကဒီး တဲဝဲဒၣ်လၢသးကၠီဒိၣ်စတံ DKBA န့ၣ် တဲဝဲဒၣ် ဒီးအသုးရူမဲခိၣ်ကျၢၢ်ဘိးစတံတကပၤန့ၣ် သးသံကွၢ်ကဒီးဒီးတဲကဒီးသးဒ်အံၤနီၤ, တဲဝဲ ထံၣ်လိာ်သးဒုးထံၣ်လိာ်သး အဝဲသ့ၣ်တကပၤဒ်အပူၤကွံာ် ကက့ၤပာ်ဖှိၣ်ထီၣ်က့ၤပသးတပူၤဃီအဂ့ၢ်လီၤ. အဝဲန့ၣ်အီၤဒ်န့ၣ် အဝဲ တၢ်အဝဲဘိးစတံအီၤတဲအီၤဒ်န့ၣ် တဲဝဲဒၣ်, ဒီးဆ့ၣ်သူးတဲဝဲဒၣ်ဒ်လဲၣ်, ဆ့ၣ်သူးတဲဝဲဒၣ်တၢ်ဂ့ၢ်ဝဲအံၤနီၤ လၢအဝဲသ့ၣ်ခံဒူၣ်အဘၢၣ်စၢၤဒုး တဲဝဲဒၣ် ယကတဲလၢ ယကတဲတၢ်လၢအဂၤန့ၣ် တၢ်ဖးကီလၢယဂီၢ်ညါ တဲဝဲဒၣ်နီၤ, လၢပှၤကညီဖိက့ၤအိၣ်က့ၤတပူၤဃီ အဝဲတမံၤဃီအံၤန့ၣ်နီၤ တဲဝဲဒၣ် လၢသးတၢ်ပာ်သူၣ်ပာ်သးတကပၤန့ၣ်နီၤ တဲဝဲဒၣ် အိၣ်က့ၤတပူၤဃီတဖှိၣ်ဃီန့ၣ်နီၤ တလိၣ်သးတဲအါလၢၤဘၣ်နီၤ တဲဝဲဒၣ် ပသးခုဝဲဒိၣ်မးလီၤ တဲဝဲဒၣ်ဒ်န့ၣ် မီၤဆ့ၣ်သူးဝဲတဲဝဲဒ်န့ၣ် ဒီးတၢ်သံကွၢ်ခံဖျၢၣ်တဖျၢၣ် ပှၤသံကွၢ်ကဒီးအီၤဒ်အံၤမးနီၤ တၢ်သံကွၢ်ခံဖျၢၣ်တဖျၢၣ်န့ၣ် လၢတၢ်က့ၤပာ်ဖှိၣ်ထီၣ်သးန့ၣ် သုးခိၣ်ဆ့ၣ်သူးတကပၤ ဘၣ်သူၣ်ဘၣ်သးဝဲစ့ၢ်ကီးဧါ လီၤဂာ်ဒ်သိးလၢအဘၣ်သူၣ်ဘၣ်သးဝဲစ့ၢ်ကီးလီၤနီၤ ပှၤသံကွၢ်အခီပညီဒ်န့ၣ်မးနီၤ အဝဲအခီပညီဒ်န့ၣ် ပှၤသံကွၢ်န့ၣ် ဒီးအဝဲက့ၤစံးဆၢကဒါဝဲဒ်အံၤ ယဝဲဒၣ်ဒုး အဝဲလီၤမုၢ်လီၤဖးဒုး ယတဘၣ်သးဘၣ် တဲဝဲဒၣ် ပှၤကညီမိၢ်ဖိန့ၣ် က့ၤအိၣ်က့ၤတပူၤဃီဒုးဂ့ၤဝဲလီၤသၢ ဘၣ်တဲအါအလီၢ်အိၣ်ဒံးဧါ တဲဝဲဒၣ် အဝဲစံးဆၢဝဲဒ်န့ၣ် ဒီးတၢ်သံကွၢ်သၢဖျၢၣ်တဖျၢၣ် ပှၤသံကွၢ်ကဒီးအီၤမးနီၤ ဆၢကတီၢ်ခဲအံၤ ကညီကီၢ်စဲၣ်အပူၤ တၢ်ဒုးတၢ်ယၤဟီၣ်ကဝီၤ ကညီကီၢ်စဲၣ်အပူၤ တၢ်ဒုးတၢ်ယၤ ဟီၣ်ကဝီၤဆူၣ်ထီၣ်ဝဲရုရု ဒီးတၢ်ဖ့ၣ်ဆၢဒိၣ်ထီၣ်အဆၢကတီၢ်အံၤ နအဲၣ်ဒိးတဲလၢအဂ့ၢ်ဒ်လဲၣ်နီၤ ပှၤသံကွၢ်ဒ်န့ၣ် ဒီး နအဲၣ်ဒိးတဲလၢအဂ့ၢ်ဒ်လဲၣ် ပှၤသံကွၢ်ဒ်န့ၣ်ဒီး အဝဲတဲကဒါဝဲဒ်လဲၣ်နီၤ ကညီကီၢ်စဲၣ်အပူၤ တၢ်ဒုးတၢ်ယၤ တၢ်ဖ့ၣ်ဆၢအိၣ်ထီၣ်ဟီၣ်ကဝီၤတဖၣ်န့ၣ်နီၤ ကဘၣ်တဲလၢအဂ့ၢ်တအိၣ်လၢၤဘၣ်, သးကဘၣ်တဲလၢအဂ့ၢ်ဒုးတအိၣ်လၢၤဘၣ် တဲဝဲဒၣ်. အခဲအံၤထံရူၢ်ကီၢ်သဲးတၢ်အိၣ်သးဆီတလဲ ဒီးအလီၢ်ခံဝံၤတနံၣ်ခံနံၣ်အတီၢ်ပူၤအံၤနီၤ တၢ်ကဲထီၣ်သးရၢၢ်ရၢၢ်စၢၢ်စၢၢ် တဲဝဲဒၣ် အဝဲတၢ်ကဲထီၣ်သးရၢၢ်ရၢၢ်စၢၢ်စၢၢ် တၢ်အိၣ်သးဒုးဒ်လဲၣ် တၢ်အိၣ်သးဒုး သးတဲတဘၣ်လၢၤစ့ၢ်ကီးဘၣ်နီၤ တၢ်ကဲထီၣ်သးတၢ်လီၢ်တၢ်ကျဲ အိၣ်အလီၢ်သ့ၣ်တဖၣ်စ့ၢ်ကီး သးကဘၣ်တဲလၢအဂ့ၢ်န့ၣ်တအိၣ်လၢၤဘၣ်နီၤ ဒီးအဝဲဒၣ် အဝဲ တၢ်နီၢ်နီၢ်တခီန့ၣ်နီၤ တဲဝဲဒၣ်ဒ် တၢ်နီၢ်နီၢ်တခီန့ၣ်နီၤ မ့ၢ်ဘၣ်တဲလၢအဂ့ၢ်န့ၣ် သးတဲဝဲဒၣ်နီၤ ပှၤမၤထံရူၢ်ကီၢ်သဲး ဘျဲးဘျဲးဘျီးဘျီးတဖၣ် ထံဖိကီၢ်ဖိဃ့ထီၣ်တၢ် ဃ့ထီၣ်တၢ်မၤတဖၣ်အံၤန့ၣ် အဂ့ၢ် တကဲတချုးလၢကဲထီၣ်သးဒ်အံၤဘၣ်န့ၣ် အဝဲကဘၣ်တဲဝဲလၢအမုာ် တဲဝဲဒၣ်နီၤ တုၤလၢကဲထီၣ်သးဒ်အံၤတဘျီလီၤဒုန့ၣ် ယဲဒၣ်စ့ၢ်ကီးယသးတမုာ်ဘၣ်နီၤ အဝဲ မၤဆံၣ်သူးတဲဝဲဒ်န့ၣ် တၢ်သးတမုာ်ဘၣ်နီၤ တၢ်ပှ့ၤတၢ်ကလံၤတဖၣ်တဲဝဲ တနံၤဘၣ်တနံၤန့ၣ် အပှ့ၤဒိၣ်ထီၣ် အပူၤကွံာ်ဖဲ လါအီကူး 8 သီ လါအီကူးထီၣ် 13 သီ 2022 အနံၤ ပူၤကွံာ် 2 သီန့ၣ် တဲဝဲဒၣ် ဃုသးတထၢၣ်န့ၣ် 375,000 ပီၣ်ကၠးနီၤ ဒီးမဟါကတနံၤလီၤ တဲဝဲသးလဲၤပှ့ၤကဒီးဘုသးန့ၣ် တဲဝဲဒၣ်အထၢၣ် 4,000 4,000 န့ၣ် ယစး အဝဲ ဃုသးတထၢၣ်န့ၣ် အပှ့ၤထီၣ်ဝဲဒၣ် 375,000 ပီၣ်ကၠးနီၤ တနံၤဒီးတနံၤ အဝဲတၢ်ပှ့ၤကလံၤတဖၣ်လၢတၢ်တပာ်သူၣ်ပာ်သးအပူၤန့ၣ် အပှ့ၤထီၣ်ချ့သဒံး တဲဝဲလီၤကမၢကမၣ်ဒိၣ်မးလီၤ. အဃိသတးဒီး ပှၤကိးဂၤဒဲးဒုး ကနၢ်ပၢၢ်ဘၣ်ဃးတၢ်ဂ့ၢ်ဝဲအံၤလီၤ တဲဝဲဒၣ်ဒ်န့ၣ်မ့ၢ်နီၤ. ဒီးတၢ်သံကွၢ်လွံၢ်ဖျၢၣ်တဖျၢၣ်လၢပှၤသံကွၢ်ကဒီးဝဲဒၣ်ဆံၣ်သူးမ့ၢ်နီၤ တၢ်သံကွၢ်လွံၢ်ဖျၢၣ်တဖျၢၣ်န့ၣ် အဝဲ ကီၢ်ဆၢစ့ၢ်ကီးစ့ယိၤဒီးစ့ပယီၤအဘၢၣ်စၢၤနီၤ အဝဲ ဒ်သိး အဝဲဒ်သိးကမၤအစ့ တၢ်ဆီတလဲအသိး စ့ယိၤဒီးစ့ကမၤအလုၢ်အပှ့ၤလီၤဝဲဒၣ်အသိး စ့ပယီၤစ့ၢ်ကီးန့ၣ် အလုၢ်အပှ့ၤဖျါလၢလီၤဝဲဒၣ်ဆူကမၤအစ့ဖီလာ်လံန့ၣ်လီၤ. မီၤဆံၣ်သူးတဲကဒီးဝဲဒၣ်ဒ်လဲၣ် တၢ်စံးဆၢဒ်အံၤနီၤ ကမၤအစ့န့ၣ်တဲတဂ့ၤ တဲဝဲဒၣ် ထဲဒၣ်လၢပစ့န့ၣ် တဲဝဲဒၣ်ယံာ်ယံာ်န့ၣ် အပှ့ၤကလီၤတုၤဒ်သိးလၢ စဘၣ်ဘှ့ၣ် အဝဲစဘၣ်ဘှ့ၣ်ထံကီၢ်အသိးလီၤ. ဒ်သိးလၢထံကီၢ်လၢ Africa အိၣ်ဒူၣ်န့ၣ် အဖှီၣ်လီၤ. ဒ်အစ့န့ၣ် တဲဒၣ် 1 ဒေါ်လာန့ၣ် ဘၣ်လဲၤကၠီၤလၢဒီလ့ၣ်ညါယဲန့ၣ်မ့ၢ်နီၤ အသိးလီၤ. အပူၤကွံာ်န့ၣ် တဲဝဲဒၣ် စ့ပယီၤတကလီၢ်န့ၣ် ပလဲနံၣ်လၢစ့ယိၤန့ၣ် တမၢသၢပီၣ်ကၠးမ့ၢ်နီၤ အခဲခဲအံၤန့ၣ် တဘၣ်တဲလၢၤတဂ့ၤ တဲဝဲဒၣ် တုၤဒၣ်လဲာ်လၢသိသ့ၣ်တဖၣ်န့ၣ် တတၢ်ကံၤန့ၣ်မ့ၢ်နီၤ တဲဝဲဒၣ် အပှ့ၤထီၣ်ဝဲဒၣ်လၢဖီခိၣ်ဃုကလီၢ်ဘျဲၣ်ဒံး အဃိသတးတနံၣ်န့ၣ် နကတဲက့ၤလၢအဂ့ၢ်ဒ်လဲၣ်နီၤ တဲဝဲဒၣ် နကတဲမးလၢအဂ့ၢ်ဒ်လဲၣ်နီၤ ထံကီၢ်တၢ်တမုာ်တခုၣ်ထီၣ်က့ၤ ဘၣ်တၢ်ဂၢၢ်ဂၢၢ်ကျၢၤကျၢၤထီၣ်က့ၤ ဒံးဘၣ်အဆၢကတီၢ်အံၤ တဲဝဲဒၣ်နီၤ အဆၢကတီၢ်အံၤန့ၣ် ယလိၣ်ဘၣ်လၢ ထံကီၢ်တၢ်မုာ်တၢ်ခုၣ်ကက့ၤထီၣ်က့ၤဝဲဒၣ်ချ့ချ့ တဲဝဲ အိၣ်လၢအိၣ်ပှဲၤအိၣ်ဂၢၢ်အိၣ်ကျၢၤက့ၤချ့ချ့အဂီၢ်န့ၣ်နီၤ ပှၤကိးဂၤဒဲး အိၣ်ဝဲဒၣ်လၢအစုပူၤန့ၣ်လီၤ. ယဲဒၣ်တဂၤထဲယၤတဂၤဒ် ယကမၤဒ်ယမၤတသ့ဘၣ် တဲဝဲဒၣ်. တၢ်ခဲလၢာ်လၢထံကီၢ်ဒီတဘ့ၣ်တၢ်ဂၢၢ်တၢ်ကျၢၤန့ၣ် ဘၣ်ထွဲဒၣ်ပှၤကိးဂၤဒဲးသ့ၣ်တဖၣ် အဝဲ ကဘၣ်မၤဝဲလီၤ. ယကမၤထဲယၤတဂၤန့ၣ် တညီဘၣ်နီၤ. မၤဆံၣ်သူးတဲဒီးဝဲဒ်န့ၣ် အဝဲန့ၣ် အတၢ်စံးဆၢဒီးတၢ်သံကွၢ်န့ၣ် လဲၤသးတဘၣ်ဂီၢ်လၢၤဘၣ် က့ၤလၢစံးဘှါယဲၢ်တပၤလံ ဒီပုၢ်ဒီဝဲၢ်. အဃိန့ၣ် တၢ်သံကွၢ်နီၣ်ဂံၢ်ယဲၢ်နီၤ တၢ်သံကွၢ်နီၣ်ဂံၢ်ယဲၢ်န့ၣ်နီၤ တၢ်သံကွၢ်ကဒီးဝဲဒၣ်ဒ်အံၤ, တၢ်ဆၢကတီၢ်ဒ်အံၤ ကက့ၤဘၣ်ဂီၢ်တရံးအသးန့ၣ် နအဲၣ်ဒိးဟ့ၣ်ကူၣ်လၢကျဲဒ်လဲၣ်နီၤ. အခီပညီန့ၣ် ဒ်သိးတၢ်ကက့ၤဂၢၢ်ထီၣ်ဒီးတၢ်ကက့ၤဘၣ်ဂီၢ်ဖီဒ့အသးန့ၣ်မ့ၢ် နအဲၣ်ဒိးဟဲကူၣ်လၢကျဲဒ်လဲၣ်နီၤ. တၢ်သံကွၢ်ယဲၢ်ဖျၢၣ်ဖျၢၣ်န့ၣ် မၤဆံၣ်သူးတဲကဒီးဝဲဒၣ်ဒ်အံၤ တဲဝဲဒၣ် ယဝဲဒၣ်ယအဲၣ်ဒိးဟ့ၣ်ကူၣ်ခီဒုန့ၣ်နီၤ ယတဲယသးတနၢၤအါအါဘၣ် တဲဝဲဒၣ် ယသးတနၢၤအါအါဘၣ်. ယဲဒၣ်ဒုး ကမျၢၢ်ထံဖိကီၢ်ဖိ ဘၣ်ကီဘၣ်ခဲ ဘၣ်ဖှီၣ်ဘၣ်နးဒုး ယတအဲၣ်ဒိးထံၣ်ဘၣ်, ဒီးယတအဲၣ်ဒိးနၢ်ဟူနီတစဲးဘၣ်မ့ၢ်နီၤ. အတဲဝဲဒၣ်ဒ်န့ၣ် နီတစဲးဘၣ်. အခဲအံၤကမျၢၢ်ဘၣ်ကီဘၣ်ခဲ ယသံကွၢ်လၢပယီၤသုးပဒိၣ် တၢ်မတီၤတကပၤန့ၣ် တဲဝဲဒၣ်ဒ်လဲၣ် တဲဝဲဒၣ် တၢ်မတီၤတဲသးဒ်အံၤ ခီဖျိဒၣ်လၢ တဲဝဲဒၣ် PDF ဖိ ဒီးစုနၢသၢဘိ CDM အပှၤတဖၣ်ပူထီၣ်လီထီၣ်တၢ်အဃိဒီးနီၤ အဝဲသ့ၣ်ပာ်လီၤဝဲတၢ်ကမၣ်လၢ PDF ဒီး အဝဲ CDM အဖီခိၣ်မ့ၢ်နီၤ ပယီၤသုးတကပၤဒီး သးသံကွၢ်ကဒီးလၢ အဝဲဒၣ် ကနၣ်မ့ၢ်ထံနီၤ ခဲခဲန့ၣ် တဲဝဲလၢသးသံကွၢ်မ့ၢ်နီၤ သးသံကွၢ်လၢ တၢ်မတီၤဝံၤလံ သးသံကွၢ်ဒၣ်လၢ PDF ဒီး CDM တကပၤအီၤဒ်န့ၣ် တဲကဒီးဝဲဒၣ်ဒ်အံၤ တဲဝဲဒၣ် ခီဖျိလၢပယီၤသုးမီၤစိရိၤတကပၤအံၤန့ၣ် တဲဝဲဒၣ် ပၢဝဲဒၣ်န့ၣ် တဲဝဲဒၣ်တဂၢၢ်တကျၢၤဘၣ် ဒီးပၢဝဲဒၣ်ဆူမဲာ်ကဲမဲာ်ရၢၢ်ရၢၢ်စၢၢ်စၢၢ်အဃိဒီး ပစးထီၣ် ပၢတဘၣ်လီၢ်ဖီဒံးဘၣ်အဃိဒီး ပထီဒါဝဲသ့ၣ်လီၤ. လၢတၢ်ဂ့ၢ်ဝဲအံၤဖီခိၣ်အဃိန့ၣ် မၤဆံၣ်သူးတဲဝဲ ယဲဒၣ်တဂၤလၢယမ့ၢ်ပှၤလၢ အတနၢ်ပၢၢ်ထံရူၢ်ကီၢ်သဲးဘၣ်တဂၤအံၤဒီး ယကတဲအံၤလၢအဂ့ၢ်ဒ်လဲၣ် တဲဝဲဒၣ်နီၤ. ဒီးတၢ်လၢယအဲၣ်ဒိးတဲတခီဒ်န့ၣ် တဲဝဲဒၣ်ခိၣ်နၢ်ပှၤမၤထံ ပှၤပၢထံအီၣ်ကီၢ်ခိၣ်နၢ်သ့ၣ်တဖၣ် တကပၤဒီးတကပၤန့ၣ် မ်ကကွၢ်ထွဲအဖိအလံၤ ဒီးအဖိအလံၤသ့ၣ်တဖၣ်န့ၣ် ကကနၣ်ထွဲက့ၤဝဲဒၣ် အမိၢ်အပၢ်လၢအပၢထံအီၣ်ကီၢ်သ့ၣ်တဖၣ်အံၤအကလုၢ် တဲဝဲဒၣ် ဒီးကလူၤပိာ်ထွဲက့ၤဝဲအသ့ၣ်တၢ်သိၣ်တၢ်သီဒ်န့ၣ်မးဒီး တၢ်ဖ့ၣ်ဆၢတကပၤတကပၤကခုၣ်လီၤက့ၤဝဲဒၣ်လီၤ. မ့ၢ်တလူၤပိာ်ထွဲဝဲဘၣ်ဒီး မိၢ်ပၢ်လၢအပၢထံအီၣ်ကီၢ်တၢ်ဖီခိၣ်ဒိၣ်ထီခိၣ်နၢ်တဖၣ်န့ၣ် မ့ၢ်တဂုာ်ကျဲးစၢးကျဲၤတၢ်ဂ့ၢ်ဝဲဘၣ်ဒီး တဲဝဲဒၣ်ခုၣ်လီၤဘှးလီၤတညီဘၣ်. ယဲဒၣ်တဂၤဒ်ယမ့ၢ်ပှၤ အဝဲယိယိဖိ ပှၤတကျၢၤတငါဘၣ်တဂၤအသိးန့ၣ် ယမၤတၢ်ခွဲးတၢ်ယာ်တပၢစ့ၢ်ကီးဘၣ်နီၤ. မၤဆံၣ်သူးတဲကဒီးဝဲဒ်န့ၣ်နီၤ. အဝဲန့ၣ်တဲဝဲဒၣ်လၢသးဆဲးကျိးဒီး အဝဲဒၣ် PDF ဒီး CDM နီၤ ဒီပုၢ်ဒီဝဲၢ်ကနၣ်မ့ၢ်ထံ တၢ်သံကွၢ်နီၣ်ဂံၢ်ယဲၢ်နီၤ. ဒီးတၢ်သံကွၢ်နီၣ်ဂံၢ်ဃုန့ၣ်နီၤ အဝဲသံကွၢ်ကဒါ ဧရာဝတီသံကွၢ်ကဒါအီၤဒ်အံၤမ့ၢ်နီၤ အဝဲဒၣ် ဘၣ်ဃးဒီး PDF သ့ၣ်တဖၣ်န့ၣ် နအဲၣ်ဒိးတဲလၢအဂ့ၢ်ဒ်လဲၣ်. တဲဝဲဒၣ်ဒ်အံၤ PDF ဒုး ယတအဲၣ်ဒိးတဲလၢအဂ့ၢ် နီတမံၤဘၣ်မ့ၢ် လီၤဆီဒုတအိၣ်နီတမံၤဘၣ်. အဝဲသ့ၣ်တူၢ်ဝဲတန့ၢ်ဘၣ်ဒီး အဝဲသ့ၣ်မၤဝဲဒၣ်လီၤမ့ၢ်နီၤ. တဲဝဲဒၣ်တူၢ်ဝဲတန့ၢ်ဘၣ်ဒီးမၤဝဲဒၣ်လီၤ. တၢ်လၢအရ့ဒိၣ်န့ၣ် တၢ်လၢပမၤတၢ်ခဲလၢာ်န့ၣ် သုတဘၣ်ဒိထံဖိကီၢ်ဖိကမျၢၢ် တဲဝဲဒၣ် တၢ်ဘၣ်တၢ်ကီတၢ်ခဲတဂ့ၤ. ပထံပကီၢ်အံၤ တုၤဆူအလွဲၢ်ဂီၤပနီၣ်လံ. သုတတုၤဆူအလွဲၢ်သူပနီၣ်တဂ့ၤန့ၣ် တၢ်လၢပမၤအီၤသ့ၣ်တဖၣ်န့ၣ် ကြၢးမၤတကြၢးမၤန့ၣ်နီၤ အဝဲသ့ၣ်ကြၢးဆိကမိၣ်ဒီး တဲဝဲဒၣ် အဝဲကြၢးဆိကမိၣ်ဝဲဒၣ်မ့ၢ်နီၤ ယအဲၣ်ဒိးဟ့ၣ်ကူၣ်ဝဲသ့ၣ်ဒ်န့ၣ်လီၤ. ဒီးတၢ်သံကွၢ်နီၣ်ဂံၢ်နွံနီၤ တၢ်သံကွၢ်နီၣ်ဂံၢ်နွံန့ၣ် NUG တကပၤ မ့ၢ်နဆဲးကျိးအီၤဝဲသ့ၣ်န့ၣ်တဘျီဘျီဧါ, တဘျီဘျီဧါမ့ၢ်နီၤ. မုၣ်ကီၤနီၣ်ဂံၢ်လွံၢ်န့ၣ် တဲဝဲလၢသးဆဲးကျိးဒီး အဝဲ NUG ဒီး PDF မ့ၢ်ဧါ, တဲဝဲဒၣ်လၢသးသံကွၢ်န့ၣ် တဲဝဲဒၣ်တၢ်ထီဒါပယီၤ. သနာ်က့န့ၣ် ခဲအံၤပှၤသံကွၢ်အီၤနီၣ်ဂံၢ်နွံနီၤ, NUG တကပၤန့ၣ် မ့ၢ်နဆဲးကျိးအဝဲသ့ၣ်န့ၣ်တဘျီဘျီဧါ, ပှၤသံကွၢ်မၤဆံၣ်သူး, မၤဆံၣ်သူးက့ၤစံးဆၢကဒီးဝဲဒ်အံၤ တဲဝဲဒၣ် တအိၣ်နီတဘျီဘၣ်, NUG နာ်က့ တဆဲးကျိးဒီးယၤနီတဘျီဘၣ် တဲဝဲ, တဆဲးကျိးဒီးယၤနီတဘျီဘၣ်. NUG ပှၤခိၣ် ပှၤတီခိၣ်ရိၣ်မဲတၢ် ပှၤပၢတၢ်ဒီးပှၤမၤတၢ်မူဒါခိၣ်နၢ်သ့ၣ်တဖၣ်န့ၣ် ယတသ့ၣ်ညါနီတဂၤဘၣ် တဲဝဲ. ဝံၤဒီး PDF ဖိတဖၣ်စ့ၢ်ကီး အဝဲတဆဲးကျိးဒီးယၤနီတဘျီဘၣ်, ယတဆဲးကျိးဒီးအီၤနီတဘျီဘၣ် တဲဝဲ. မ့မ့ၢ်လၢအပူၤကွံာ် ပဝဲဒၣ် KNU တဲဝဲဒၣ် ကရၢလီၢ်လံၤတဖၣ် ကရၢခိၣ်နၢ် ဒုးယၤခိၣ်နၢ် ဒီးသုးရ့ၣ်ခိၣ်နၢ်တနီၤ ဒီးသုးရိၣ်မဲခိၣ်ကျၢၢ်သ့ၣ်တဖၣ်ဒီး ပတၢ်ဆဲးကျိးလိာ်သးအိၣ်လီၤ တဲဝဲ. မ့ၢ်လၢ KNU တကပၤန့ၣ် လၢတၢ်ကဲထီၣ်သးရၢၢ်ရၢၢ်စၢၢ်စၢၢ် တၢ်ဂ့ၢ်အဝဲကိၢ်ကိၢ်ဂီၢ်ဂီၢ် လၢကညီဖိအဂီၢ်ဒိၣ်ဒိၣ်မုၢ်မုၢ်ဒုးတအိၣ်နီတမံၤဘၣ် တဲဝဲ. အဝဲသ့ၣ်တဖၣ်ဖံးမၤတၢ်လၢအလီၢ်အကျဲ လၢအသနၢၣ်ဒၣ်ဝဲန့ၣ် တဲဝဲဒၣ် ဘၣ်ဘျီးဘၣ်ဒါဒီး ဘၣ်ယသးမုာ်ဒိၣ်မးလီၤ တဲဝဲဒၣ်. ယသးခုစ့ၢ်ကီးဒီးအဝဲသ့ၣ်ဒိၣ်မးလီၤ. တၢ်ဂ့ၢ်လၢယအဲၣ်ဒိးတဲန့ၣ် တဲဝဲဒၣ် ခီပညီဒ်အံၤ တဲဝဲ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဲထီၣ်သုး ပကဲထီၣ်သုးဒုးပမ့ၢ်သုးလီၤ တဲဝဲဒၣ်. ထံဖိကီၢ်ဖိကဘၣ်ဖှီၣ်ဘၣ်နးအဂီၢ် ကြၢးမၤတကြၢးမၤ ဒုးပဘၣ်ဆိကမိၣ်ပာ်စၢၤနီၤ အဝဲန့ၣ်အီၤဒုး အဝဲမၤဆံသူးက့ၤစံးဆၢဒီးဒ်န့ၣ်တဲဝဲ ဒီးတၢ်သံကွၢ်နီၣ်ဂံၢ်ဃိး ဒီပုၢ်ဒီဝဲၢ်မ့ၢ်နီၤ တၢ်သံကွၢ်နီၣ်ဂံၢ်ဃိးန့ၣ်နီၤ ပှၤသံကွၢ်ကဒီးဒ်အံၤ ဘၣ်ဃးဒီး ရွှေကုက္ကို ဝ့ၢ်သီတၢ်တိာ်ကျဲ အဝဲ ယဲၢ်ထဲကိးမဏံ အဝဲ ဥက္ကဋ္ဌနီၤ အဝဲကၠီၣ်တဲၣ်ဖီၣ်အီၤအံၤန့ၣ် နသ့ၣ်ညါထွဲတၢ်ဂ့ၢ်အိၣ်ဒ်လဲၣ်နီၤ ဘၣ်ဃးဒီးပှၤဖီၣ်ဝဲမုၢ်ဂီၤ ရှင်းရှင်း တဂၤန့ၣ်မ့ၢ်နီၤ တၢ်ဂ့ၢ်အံၤန့ၣ် နသ့ၣ်ညါထွဲဒ်လဲၣ် ပှၤသံကွၢ်နီၤ က့ၤကဒါက့ၤလၢအဝဲအသရၣ်တၢ်ဂ့ၢ်လံ ဒီးမီၤဆံသူးန့ၣ်စံးဆၢဝဲဒ်အံၤ မ့ၢ်တဲဝဲဒၣ် အပူၤကွံာ် 3 သီ 4 သီန့ၣ် ယနၢ်ဟူတဲဝဲဒၣ်မ့ၢ်နီၤ သးနၢ်ဟူဒ်သိးတၢ်ကစီၣ်တဲဝဲလီၤတဲဝဲဒၣ် သနာ်က့သးကိးသံကွၢ်ဘျီဒုန့ၣ် အဝဲသ့ၣ်အပူၤနီၤ လၢတၢ်လၢအပူၤကွံာ်လၢအဝဲသ့ၣ်အကျါန့ၣ် ကဘၣ်မ့ၢ်ဝဲဒၣ်တဲဝဲ တၢ်သံၣ်သူမီၤဃာ်မ့ၢ်နီၤ black net တၢ်ဂ့ၢ်တၢ်ကျိၤ black net တခါခါလၢ တၢ်ဂ့ၢ်ကဲထီၣ်သးဒီးအဝဲသ့ၣ်ဒုး တၢ်ဂ့ၢ်ကဘျးထဲသးကအိၣ်ဝဲတခါခါန့ၣ် အဝဲသ့ၣ်တဲယၤဒ်န့ၣ်လီၤတဲဝဲဒၣ် လီၤဒုန့ၣ် မ့မ့ၢ်လၢနီၣ်ဂံၢ်ခွံတဖျၢၣ်န့ၣ်နီၤ တဲဝဲဒၣ် ပှၤသံကွၢ်ကဒီးဒ် တၢ်သံကွၢ်နီၣ်ဂံၢ်ခွံ အဝဲသံကွၢ်အီၤနီၤ ပှၤလၢနဖံးသကိးမၤသကိးတၢ်ဒီးအီၤတဂၤ ဘၣ်တၢ်ဖီၣ်အီၤဒီး နအဲၣ်ဒိးတဲဒ်လဲၣ်နီၤ ပှၤသံကွၢ်ဒ်န့ၣ် ယဝဲ မီၤဆံသူးအသံကွၢ်ဝဲဒၣ် က့ၤစံးဆၢဝဲဒ်အံၤမ့ၢ်နီၤ ယဝဲဒၣ်ဒုး ဘၣ်ထွဲလၢတၢ်ဂ့ၢ်လီၤဆီတအိၣ်နီတမံၤဘၣ်နီၤ တဲဝဲ အဝဲသ့ၣ် တဟဲတုၤဖဲအံၤဒံးဘၣ်အခါန့ၣ်နီၤ လၢတရူးကီၢ်န့ၣ် တဲဝဲဒၣ် အတၢ်ကမၣ်လၢမၤဝဲဒၣ်အကမူၤကမၣ်န့ၣ် ကအိၣ်ပာ်တခါခါဒါလီၤ တဲဝဲ ကအိၣ်ပာ်တခါခါဒါလီၤ အဝဲသ့ၣ်တဟဲဖဲဘၣ်ဒီး ခီဖျိလၢတချုးလၢဟဲဒံးဘၣ်အခါဒီး ခီဖျိလၢတၢ်သိၣ်တၢ်သီ လၢအဝဲသ့ၣ်မၤကမၣ်ပာ်ဝဲလၢတရူးကီၢ်လၢပှၤထုးထီၣ်ဝဲဒၣ် တၢ်သိၣ်တၢ်သီဒီးကလဲၤကမၣ်သးအိၣ်ဝဲတခါခါအဃိ အဝဲကဘၣ်တၢ်ဖီၣ်အီၤလီၤ. တၢ်ဂ့ၢ်သ့ၣ်တဖၣ်အံၤဒုး တၢ်ဝဲန့ၣ် အဝဲကဘၣ်တူၢ်ဝဲဒီးကဘၣ်လဲၤခီဆၢဝဲလီၤမ့ၢ်နီၤ ဟးပလဲၤဝဲတသ့ဘၣ်. လၢယတၢ်ဆိကမိၣ်ဒုးနီၤ တရူးကထုးထီၣ်ပာ်တၢ်သိၣ်တၢ်သီန့ၣ် ဖးယံာ်လံတဲဝဲ တၢ်သိၣ်တၢ်သီဝဲအံၤခီဖျိ အကအိၣ်ဝဲ ကအိၣ်ဝဲလၢ အဝဲကဘၣ်လဲၤခီဖျိဝဲလၢ ကဘၣ်တၢ်ကဖီၣ်န့ၣ် ဖးယံာ်လံ သးဆိကမိၣ်ဒ်န့ၣ် ဒီးတၢ်ကမၣ်ဝဲအံၤဒုး အဝဲကဘၣ်တူၢ်ဝဲဒၣ်ကစၢ်လီၤမ့ၢ်နီၤ တဲဝဲဒၣ်ဒ်န့ၣ်. ဒီးတၢ်သံကွၢ်နီၣ်ဂံၢ် 10, နီၣ်ဂံၢ် 10 န့ၣ် တၢ်သံကွၢ်ဒီးဝဲ မီၤဆံၣ်သူးဒ်မ့ၢ်နီၤ တၢ်ကဲထီၣ်သးလၢ အဝဲတၢ်ဖီၣ်အီၤလံအဃိ တၢ်တိာ်ကျဲတခီ နအဲၣ်ဒိးစံးဆၢဒ်လဲၣ်နီၤ. တၢ်တိာ်ကျဲတခီ ကဲဝဲဒၣ်ဒ်သိး ရွှေကုက္ကို စီမံကိန်း မ့ၢ် မြို့သစ်စီမံကိန်း ရွှေကုက္ကို စီမံကိန်း မ့ၢ်နီၤ နအဲၣ်ဒိးခီဖျိလၢအသကိးတဂၤလၢဘျၢလီၤကျိၣ်ဘျၢလီၤစ့န့ၣ်နီၤ ဘၣ်တၢ်ဖီၣ်အီၤလံ အဃိန့ၣ် တၢ်သူၣ်ထီၣ်လၢတၢ်သ့ၣ်တဖၣ်လၢကလဲၤသးခါဆူညါ လၢရွှေကုက္ကို အပူၤန့ၣ်နီၤ အဝဲမီၤဆံၣ်သူးန့ၣ် နအဲၣ်ဒိး အဝဲပှၤသံကွၢ်အီၤန့ၣ် နအဲၣ်ဒိးတဲဒ်လဲၣ်မ့ၢ်နီၤ မီၤဆံၣ်သူးတဲဝဲဒၣ်ဒ်အံၤ တၢ်တိာ်ကျဲခီဒုး အပူၤကွံာ်ပမၤတံာ်တာ်တဖၣ်န့ၣ် တဲဝဲတၢ်ဟ့ၣ်ပှၤတၢ်ခွဲးတၢ်ယာ်အိၣ်ဒၣ်ဟီ, ပှၤဟ့ၣ်အီၤတၢ်ခွဲးတၢ်ယာ်နီၤ, ဘၣ်ဆၣ်သနာ်က့ ပမၤထလၢက့ၤတၢ်ခွဲးတၢ်ယာ်ခၢၣ်အဃိသတးဒီး တဲဝဲဒၣ် တၢ်သူၣ်ထီၣ်သ့ၣ်တဖၣ်လၢအအိၣ်တ့ၢ်ကလီသ့ၣ်တဖၣ်အံၤန့ၣ် တဲဝဲဒၣ် ဘၣ်ပတစဲးမၤအီၤလၢၤဘၣ်မ့ၢ်နီၤ, ခဲကဲပတစဲးသူအီၤဘၣ်, ဒီးတၢ်သူၣ်ထီၣ်ဘှီထီၣ်လၢတဝံၤတတဲာ်ဘၣ်တဖၣ်စ့ၢ်ကီး အိၣ်တီၢ်ဝဲဒီဒူၣ်မ့ၢ်နီၤ, အိၣ်တီၢ်ဝဲဒ်န့ၣ်လီၤ. တဲဝဲတၢ်သူၣ်ထီၣ်သ့ၣ်တဖၣ်န့ၣ် ဒီးတၢ်သူၣ်ထီၣ်လၢပသူအီၤသ့ၣ်တဖၣ်ခဲခဲအံၤန့ၣ် မ့ၢ်ဒၣ်တၢ်သူၣ်ထီၣ်လၢ ပသူအီၤလၢပဘှီထီၣ်တ့ၢ်လံလၢအဝံၤသ့ၣ်တဖၣ်န့ၣ်လီၤ. ပသူအီၤလီၤ တဲဝဲဒၣ်ဒ်န့ၣ်မ့ၢ်နီၤ, အဝဲသ့ၣ်စံးဆၢကဒီးဝဲဒ်န့ၣ် ဒီး တၢ်သံကွၢ်နီၣ်ဂံၢ် 11 တဖျၢၣ်န့ၣ်မ့ၢ်နီၤ, နီၣ်ဂံၢ် 11 န့ၣ် နီၣ်ဂံၢ် 11 နီၤ, နီၣ်ဂံၢ် 11 အခီပညီန့ၣ် ပှၤသံကွၢ်ဒ် အခီပညီန့ၣ် ပှၤထုးထီၣ်ကျိၣ်စ့ အထိးနါ ပှၤဘျၢလီၤစ့ ဘၣ်တၢ်ဖီၣ်အီၤလံအဃိ နကပတုာ်ကွံာ်တၢ်မၤတဖၣ်တစိၢ်တလီၢ်ဧါ, မ့တမ့ၢ်နကပျၢ်စုပျၢ်ခီၣ်ဧါနီၤ, ပှၤသံကွၢ်အီၤ. လီၤဒ်န့ၣ် အဝဲစံးဆၢဝဲဒ်လီၤမ့ၢ်နီၤ, အဝဲစံးဆၢဝဲဒ် ကွဲးလီၤဝဲဒၣ် အဝဲဖဲပှၤကွဲးလံာ်ကွဲးဒၣ် ဒ်န့ၣ်အသိးစ့ၢ်ကီး ပတဲလီၤတံၢ်တသ့ဘၣ် တဲဒၣ်မီၤဆံၣ်သူးတဲဝဲ တဲလီၤတံၢ်တသ့ဘၣ်နီၤ, ပကဘၣ်ကွၢ်ဒံးလၢတၢ်အိၣ်သးတကပၤအဖီခိၣ်ဒံးမ့ၢ်နီၤ, ဒီးမးဒီးသးဆၢတဲာ်ကသ့န့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ. ဒီးတၢ်သံကွၢ်လၢ 12 ဖျၢၣ်တဖျၢၣ်န့ၣ် ပှၤသံကွၢ်ဒီးဒ်အံၤ, အခဲအံၤလၢတၢ်တိာ်ကျဲဝ့ၢ်ပူၤန့ၣ် ပှၤမၤတၢ်တၤကျိၣ်တၤစ့အိၣ်တၢ်ဟူထီၣ်သါလီၤအဃိ ဘၣ်ဃးတၢ်ဂ့ၢ်အံၤ နကတဲလၢအဂ့ၢ်ဒ်လဲၣ်နီၤ. ဘၣ်ဃးလၢရွှေကုက္ကိုဝ့ၢ်န့ၣ် ပှၤသ့ၣ်ညါထွဲတၢ်ဂ့ၢ်ဒီဒူၣ်လီၤမ့ၢ်နီၤ, တၢ်အိၣ်သးဒ်လဲၣ်န့ၣ် နကတဲလၢအဂ့ၢ်ဒ်လဲၣ် တဲဝဲနီၤ. သနာ်က့န့ၣ် အဝဲဒၣ် ယတတဲလၢအဂ့ၢ်ဘၣ်, ပှၤပျဲယၤတအိၣ်ဘျုးခါညါမ့ၢ်နီၤ, အဝဲပိာ်မုၣ်ပိာ်ခွါ သနာ်က့န့ၣ်နီၤ, သနာ်က့န့ၣ် တၢ်ဂ့ၢ်သ့ၣ်တဖၣ်န့ၣ်အိၣ် တဒုးဖျါဒံးဘၣ်. သနာ်က့ဒီး ပှၤသံကွၢ်ဒ်န့ၣ် ဖဲပှၤသံကွၢ်အခါဒီး အဝဲမီၤဆံၣ်သူးန့ၣ် က့ၤဖျ့ဒၣ်ဝဲဒ်လဲၣ်မ့ၢ်နီၤ. ဘၣ်ဃးဒီးတၢ်တၤကျိၣ်တၤစ့န့ၣ် အဝဲသ့ၣ်ဃုထီၣ်ပတၢ်ကမၣ် တဲဝဲဒၣ် ဟးတဲတမှံဝဲတဲနါစိၤဝဲဒၣ်လီၤ တဲဝဲဒၣ် မီၤဆံၣ်သူးတဲဝဲ, ပဝဲဒၣ်ရွှေကုက္ကိုတၢ်လီၢ်တနီၤနီၤန့ၣ် တဆံးတက့ၢ်န့ၣ် တစဲးတမှဲးဖိမ့ၢ်နီၤ, တစဲးတမှဲးဖိ တစဲးတမှဲးဒုး မ့ၢ်ဘၣ်တဲလၢ တၢ်မ့ၢ်တၢ်တီမ့ၢ်နီၤ တဲဝဲဒၣ် မ့ၢ်ဘၣ်တဲလၢတၢ်မ့ၢ်တၢ်တီနီၤ အဝဲကတဲဝဲဒ်နီၤ တၢ်မ့ၢ်တၢ်တီန့ၣ်ဒီးနီၤ casino ယိၣ်ဒုးအိၣ်ဆံးဆံးဖိလီၤ တဲဝဲ တၢ် casino ယိၣ်န့ၣ်အိၣ်ဆံးဆံးဖိတဖျၢၣ် တဲဝဲနီၤ ပှၤဆံးဆံးဖိလီၤ တၢ်ကညီမး န့ၣ် sorry ဒီပုၢ်ဝဲၢ် အိၣ်ဆံးဆံးဖိလီၤ တၢ် casino ယိၣ်န့ၣ်နီၤ ဆံးဆံးဖိလီၤ တဲဝဲဒၣ် ဒိၣ်ဒိၣ်ထီထီဒုးတအိၣ်ဘၣ်နီၤ ပဝဲဒၣ်ပဘျၢလီၤဃာ်စ့တဖၣ်လၢတၢ်ကတိၤကျဲလၢတၢ်ကသူၣ်ထီၣ်ဝံၤဝံၤအသီအံၤန့ၣ် မ့ၢ်ဒၣ်တၢ်ကသူၣ်ထီၣ်ဝဲဟံၣ်ဃီ တဲဝဲတၢ်သူၣ်ထီၣ်တဆံးတက့ၢ် ဒီးပမၤစ့ၢ်ကီးဒီးအဝဲတၢ်ဘုၣ်ဆၣ်ဖိကီၢ်ဖိအလီၢ် တၢ်ဖံးအီၣ်တၢ်သူၣ်တၢ်ဖျးအလီၢ်စ့ၢ်ကီးန့ၣ်လီၤ. လၢပှၤလၢတဲဝဲဒၣ်လၢပမၤဝဲဒၣ် casino ဒိၣ်ဒိၣ်ထီထီလီၤဘီလီၤမုၢ်တဲဝဲဒၣ်ဒီး မတၤဒုခဲသၢယိၣ်မတၤဒုယိၣ်န့ၣ် ပှၤတဲကြီတၢ်ဒီးလီၤ တဲဝဲ ပှၤတဲနါစူၤဝဲဒၣ်ဒီး တဂၤနၢ်ဟူတဂၤနၢ်ဟူဒီးတဲထီထီၣ်ဝဲဒၣ်ဒ်န့ၣ်န့ၣ်လီၤ. မ့ၢ်က့သုတဲဝဲ အဝဲန့ၣ်ကွၢ်လၢသုလီၤဒီပုၢ်ဝဲၢ် သုမ့ၢ်နာ်ဒီးနာ် ဒီးတၢ်သံကွၢ်အကတၢၢ်တဖျၢၣ်န့ၣ် ပှၤသံကွၢ်ဒ်အံၤနီၤ ရွှေကုက္ကိုဝ့ၢ် ပတီၢ်တုၤဝဲဒၣ်ထဲလဲၣ်လံလဲၣ်နီၤ လၢနပာ်ဖျါထီၣ်တ့ၢ်လံလံာ်ပတံထီၣ်သ့ၣ်တဖၣ်ဆူကီၢ်ပဒိၣ်အအိၣ်န့ၣ်န့ၣ် မ့ၢ်အပတီၢ်တုၤဝဲဒၣ်ဒ်လဲၣ်လံလဲၣ် ပှၤသံကွၢ်မ့ၢ်နီၤ. လီၢ်ခံကတၢၢ်န့ၣ် မီၤဆ့ၣ်သူစံးဆၢကဒီးဝဲဒ်အံၤနီၤ တုၤခဲအံၤအပတီၢ် အဝဲပတီၢ်ထီၣ်ဃာ်လံာ်န့ၣ် တၢ်စံးဆၢတဟးက့ၤနီတမံၤဒံးဘၣ် တဲဝဲဒၣ်ရွှေကုက္ကိုအဝ့ၢ် ဒီးတၢ်တစံးတၢ်တဟ့ၣ်က့ၤပှၤ reason နီတမံၤဘၣ်. အဝဲတၢ်တဆၢန့ၢ်ပှၤလံာ်ပရၢနီတဘ့ၣ်ဒံး နီတမံၤဒံးစ့ၢ်ကီးဘၣ်. ဒီးပတီၢ်ထီၣ်ဃာ်လံာ်ပရၢအံၤန့ၣ် လၢ အောင်ဆန်းစုကြည် ပၢတၢ်အစိၤလံ တဲဝဲ လၢ အောင်ဆန်းစုကြည် ပဒိၣ်ပၢတၢ်အစိၤ သ့စံးပဒိၣ်ပၢတၢ်အစိၤခါလံ. ပကွဲးလီၤဃာ်တၢ်ဂ့ၢ်ခိၣ်တီန့ၣ် မ်တၢ်ကပာ်ပနီၣ်န့ၢ်ပှၤလၢအမ့ၢ်ဝ့ၢ်နီၤ ဒီးတၢ်လီၢ်တၢ်ကျဲလၢကီၢ်ဆၢဝ့ၢ်တဝ့ၢ်ကသ့အသိးန့ၣ်နီၤ ဘၣ်ဆၣ်သနာ်က့န့ၣ် တၢ်စံးဆၢတဟးက့ၤနီတမံၤဘၣ်. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် တၢ်ကလုၢ်ဟူထီၣ်သါလီၤဝဲဒၣ်လၢ အဝဲမ့ၢ် online ပဒိၣ်မ့ၢ်ဂ့ၤ လၢတၢ်ဖီခိၣ်ပဒိၣ်သ့ၣ်တဖၣ်မ့ၢ်ဂ့ၤ တဲဝဲဒၣ်လၢ အဲၣ်ဒိးတူၢ်လိာ်ဝဲဘၣ်မ့ၢ်နီၤ ဘၣ်ဃးလၢတၢ်ဃ့ထီၣ်အဝဲခူဝ့ၢ်တခါအံၤ အဃိသတးဒီးန့ၣ် တုၤလၢခဲအံၤနာ်က့ ပတထံၣ်လၢပမဲာ်လၢလံာ်ပရၢဟးက့ၤ တၢ်စံးဆၢတအိၣ်နီတမံၤဒံးဘၣ်နီၤ မီၤဆ့ၣ်သူတဲဝဲဒ်န့ၣ်. သနာ်က့တၢ်ဂ့ၢ်တခါအံၤအဖီခိၣ်န့ၣ်န့ၣ် သုံးသပ်မှုတခါအဖီခိၣ်န့ၣ် ပမ့ၢ်က့ၤကွၢ်ဒၣ်လၢညါ အောင်ဆန်း ထုးထီၣ်ပာ်လံာ်အဖီခိၣ်န့ၣ်နီၤ ကညီဖိန့ၣ် ဘၣ်ဃးလၢတၢ်ကပာ်ထီၣ်လၢလီၢ်ထီထီမ့ၢ်ဂ့ၤ တၢ်လဲၤထီၣ်လဲၤထီအကျိၤအကျဲတဘိဘိမ့ၢ်ဂ့ၤန့ၣ် လၢတက့ၤတၢ်တဘၣ်ဟ့ၣ်ခွဲးယာ်ဘၣ်ဒီး နလဲၤတီၢ်တန့ၢ်ဘၣ်ပယီၤန့ၣ် ကဘၣ်အိၣ်ဝဲလၢပယီၤအလံာ် ပယီၤအဝ့ၢ်တခါခါ နကဘၣ်ကွဲးလၢ မြန်မာနိုင်ငံတော် ရွှေကုက္ကို မြန်မာတော် အဝဲန့ၣ်ပယီၤကတူၢ်လိာ်နၤ ပယီၤကဘၣ်ပၢ ပယီၤဘၣ်မၤန့ၢ် မ့မ့ၢ်လၢနကမၤဒီး ရှင်းရှင်းရှင်း မုၢ်ကီးဒီးနၤခံဂၤဒီး အတပာ်ပနီၣ်နၤယံၤဘၣ် နမၤဒီးနမူ တၢ်ကျိခိၣ်ကျိနၢ်လၢတၢ်သးပှၢ်ဒုခံဒုန့ၣ် နတဲလိၤလိၤလီၤ. အဝဲန့ၣ်အဂ့ၢ်ကျိၤန့ၣ် လဲၤအိၣ်ဖဲန့ၣ်ပူၤန့ၣ်ဒုး ပယီၤတမၤဃုာ်နၤဘၣ်. အဃိသတးဒီးဒ်လဲၣ်ဒ်လဲၣ်အီၤန့ၣ် ဒီပုၢ်ဒီဝဲၢ် တဟါညါဒ်ပကတဲတၢ်ဂ့ၢ်တၢ်ကစီၣ်ထဲလီၤနီၤ ကဲန့ၣ်ဖးဖျါထီၣ်တၢ်သံကွၢ်တၢ်စံးဆၢအံၤန့ၣ် တၢ်ဆၢကတီၢ်လဲၤဖးယံာ်လံနီၤ. အဃိသတးဒီး ဘၣ်ဃးလၢပှၤဘျၢလီၤကျိၣ်ဘျၢလီၤစ့ ဘၣ်ဃးလၢတၢ်မၤအီၣ်ဝဲမုၢ်ကျိၤဝဲၤကွာ် ဒီးတၢ်မၤအီၣ်ဝဲဒၣ်တၢ်လၢနီၢ်ကစၢ်ဘျုးလၢကီၢ်ဆၢ လၢတဘၣ်ဘၣ်ဂီၢ်ဖီၣ်ဒ့သဲစးကျိၣ်စ့သ့ၣ်တဖၣ်လၢအယီၤဘျၣ်လၢဟဲနုာ်လီၤဝဲဒၣ်လၢ ပထံဆၢကီၢ်ဆၢလၢဒုးဟးဂီၤဝဲသူၣ်ဘီၣ်သးစၢ်မ့ၢ်ဂ့ၤ ဒုးလွဲန့ၢ်ကွဲန့ၢ်ဝဲဒၣ်ပှၤသ့ၣ်တဖၣ်လၢ အဝဲတၢ်တၤကျိၣ်တၤစ့ဒီးတၢ်သူၣ်ထီၣ်ဘှီထီၣ်တဘျီဘျီဘၣ်ဒါဝဲသ့ၣ်တဖၣ်ဘၣ်မ့ၢ်ဂ့ၤ ကမျၢၢ်တတူၢ်လိာ်ဘၣ်သ့ၣ်တဖၣ်မ့ၢ်ဂ့ၤ ပှၤဘျၢလီၤစ့အခိၣ်အကဒါဒါလီၤမ့ၢ်နီၤ တမ့ၢ်ဒ်လၢအခိၣ်ဒိၣ်နၢ်လဲၣ်တဖၣ်န့ၣ် ထဲဒၣ် ပတဲလဲၣ် ပြံဒံပြိးဒီးပတီၢ်ဒ်လီၤန့ၣ်နီၤ လၢမ့ၢ်န့ၣ် ရှင်းရှင်းရှင်း တဂၤန့ၣ်ဒုး ဘၣ်တၢ်ဖီၣ်လံ သနာ်က့ဒုး ယဆိကမိၣ်လၢအဝဲသ့ၣ်တပာ်နာ်က့ခဲခဲအံၤ ပှၤသရၢအံၤနပာ်ဆံးန့ၢ်ဘၣ် အဝဲသ့ၣ်ကမၤတၢ်လီၤ တၢ်လၢ အလွဲၢ်န့ၣ်လွဲၢ်လီၤနီၤ အဃိတၢ်န့ၣ် ကမၤဝဲလၢအမၤဘၣ်ဒံးလီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် အတၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ်သ့ၣ်တဖၣ်ဒီး ကကနၣ်ဝဲကရှဲလီၤမ့ၢ်နီၤ မ့ၢ်ဝဲယဖးဖျါအီၤန့ၣ် အဝဲန့ၣ်မ့ၢ်ဒၣ် ဧရာဝတီ တၢ်ကစီၣ်သံကွၢ်ဝဲဒၣ် BGF ပယီၤသုးမီၤစိရိၤ စုဒုၣ်စုတီၤဖီလာ် လၢအမ့ၢ်ဝဲ BGF အဝဲဒၣ် အဝဲသုးရ့ၣ်မဲခိၣ်ကျၢၢ်ဝဲပၢလီၢ်ဆ့ၣ်နီၤ နဲၣ်ရွဲၣ်ခိၣ်ကျၢၢ်တဂၤဃီလီၤဝဲန့ၣ်နီၤ မ့ၢ်ဝံၤန့ၣ် ပဘၣ်ဝံၤခဲလၢာ်လီၤမ့ၢ်နီၤ အဝဲမီၤဆ့ၣ်သူးန့ၣ် စံးဆၢကဒါဝဲဒၣ် ဧရာဝတီ တၢ်သံကွၢ်တၢ်စံးဆၢခဲလၢာ် 13 ဖျၢၣ်န့ၣ် ယဖးဖျါန့ၣ် ဒီပုၢ်ဒီဝဲၢ်ဝံၤလံန့ၣ်စ့ၢ်ကီးန့ၣ်လီၤ. အဃိန့ၣ် နၤလၢကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့တၢ်ဆၢကတီၢ်သ့ၣ်တဖၣ်လၢာ်လံမ့ၢ်နီၤ ဒီးတၢ်ကစီၣ်လၢအဂုၤအဂၤလၢခံမ့ၢ်အိၣ်ထီၣ်ဒီး အဝဲဒၣ်ယကပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ အဃိန့ၣ် ဒ်လဲၣ်ဒ်လဲၣ်ဂ့ၤ တၢ်ပနီၣ်သူၣ်ပှၤကလုာ်လၢတၢ်စုကဖၣ်တဂ့ၤ လၢပတၢ်ဖံးတၢ်မၤလၢပပှၤကလုာ်အဂီၢ်မ့ၢ်ဂ့ၤ ကျီၢ်စီၣ်မဲာ်စီၣ်နၤအံၤလၢပပှၤကလုာ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ် နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုဂၤန့ၣ်လီၤ. တၢ်ဘျုးနၤလၢကိးဂၤဒဲး.